လၢအဂ့ၤ, နၤလၢအဂ့ၤ တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်, တနၤညါယဟံးန့ၢ်တၢ်ကစီၣ်လၢ ข่าวสดออนไลน์ ပကလဲၤသကိးလၢကရံၣ်နံၣ် ကရံၣ်နံၣ်ကီၢ်တကပၤ တၢ်ဟူးတၢ်ဂဲၤန့ၣ်လီၤ. တၢ်ကစီၣ်တခါအံၤန့ၣ်ဒီး ข่าวสดออนไลน์ ကွဲးလီၤဝဲဒၣ်အခိၣ်တီ တဲဝဲဒၣ်လၢ ทัพเมียนมาบินทิ้งระเบิดใส่ชุมชนผาซอง รัฐกะเรนนี ชาวบ้านเด็กเจ็บสาหัส အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်ပယီၤသုးလဲၤတၢၤလီၤဝဲဒၣ်ကျိချံ လၢတၢ်လီၢ်လၢပှၤသဝီဖိအိၣ်တၢ်အလီၢ်လၢဖးစီ တဲဝဲဒၣ် လၢကရံၣ်နံၣ်ကီၢ်တကပၤ ဘၣ်ဝဲဒၣ်ပှၤသဝီဖိဒီးဖိသၣ်သ့ၣ်တဖၣ် ဘၣ်ဒိနးဒိၣ်မးန့ၣ်လီၤ. တၢ်ကစီၣ်တခါအံၤန့ၣ်ဒီး ကွဲးလီၤဝဲဒၣ်ဖဲ 8 8 2025 ဖဲမုၢ်ဃ့ၢ်လီၤ 4 နၣ်ရံၣ် 33 ပနံးန့ၣ်လီၤ. အဃိသတးဒီးန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ ယဆိကမိၣ်သးလၢဒီပုၢ်ဒီဝဲၢ် လၢအကဲပှၤကရံၣ်နံၣ်ဖိလၢအနၢ်ပၢၢ်ပှၤကညီကျိာ် လၢအကွၢ်ယတၢ်ကစီၣ်သ့ၣ်တဖၣ်န့ၣ် အသုဝဲကနၢ်ဟူတၢ်ဂ့ၢ်တၢ်ကျိၤတခါအံၤဒုးကဂ့ၤနီၢ်ယၤ ကသ့ၣ်ညါဝဲဒၣ်အါန့ၢ်ယၤလီၤ. ယဲဒၣ်န့ၣ်ဒီး ယကတိၤပိာ်အဝဲ ယိၤတၢ်ကစီၣ်အခံလီၤ. မ့မ့ၢ်လၢအဒိၣ်အယိာ်ဃီန့ၣ်ဒုး ယတသ့ၣ်ညါဘၣ်. ဒ်သိးဒီးယိၤကွဲးဃာ်ဝဲဒၣ်အသိးဒီး ယတဲပၠးဂုာ် ပှၤလၢအကွၢ်ယတၢ်ကစီၣ်သ့ၣ်တဖၣ် ဒ်သိးဒီးတၢ်ကွဲးဃာ်သးအသိးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲတၢ်တနံၤညါအံၤ ကဘၣ်ဝဲဒၣ်ဖဲဂီၤခီအနၣ်ရံၣ် 10 လါထီၣ် 8 သီတနံၤညါအံၤလီၤ. တဲဝဲဒၣ် KA ခိၣ်နၢ်လၢဒိၣ်ထီၣ်သ့ၣ်တဖၣ်န့ၣ်ဒီး အဝဲပာ်ဖျါထီၣ်ဝဲဒၣ် တၢ်ဟူးတၢ်ဂဲၤလၢအသုဝဲအိၣ်တၢ်အလီၢ်တကပၤ တဲဝဲပယီၤသုးန့ၣ်ဒီး သူဝဲဒၣ် ကွဲးဝဲဒၣ်လၢ เครื่องบินขับไล่ တၢ်လၢ เครื่องบินขับไล่ န့ၣ် jet ကဘီယူၤလၢ ကဘီဒုးသုးဖးန့ၢ်ဒူၣ်န့ၣ်လီၤ. လဲၤတ့လီၤဝဲဒၣ် ခးလီၤဝဲဒၣ်မ့ၣ်ပိၢ်လၢ ပှၤသဝီဖိအိၣ်တၢ်အလီၢ်လၢဝ့ၢ်ဖးစီ လၢကရံၣ်နံၣ်ကီၢ်တကပၤ အိၣ်လိၤလီၤဝဲဒၣ်အသးလၢယိၤကီၢ်န့ၣ် လၢမဲၢ်ဟီၣ်စီၣ် တဲဝဲဒၣ်လၢတၢ်ခးလီၤဝဲဒၣ်ကျိတဘျီညါအံၤန့ၣ်ဒီး ဘၣ်ဒိဝဲဒၣ် ပှၤကရံၣ်နံၣ်ဖိနးတချုးန့ၣ်ခံဂၤ ကဲဝဲဒၣ်ဖိသၣ်ပိာ်မုၣ် 13 နံၣ်တဂၤ ဒီးပှၤပိာ်ခွါတဂၤ ဝံၤဘျီန့ၣ်ဒီး ဖိသၣ်ပိာ်မုၣ်လၢအဂၤတဂၤဘၣ်ဒိဒိၣ်ခိၣ်ဒိၣ်ဆံး တဲဝဲဒၣ်ကကန့ၣ် အဝဲန့ၣ်မ့ၢ်ဝဲဒၣ်တၢ်ဘၣ်ဒိဘၣ်ထံးလၢကဲထီၣ်ဝဲဒၣ်အသး လၢတၢ်ကစီၣ်ကွဲးဖျါ လၢ KA ခိၣ်နၢ်ပာ်ဖျါဝဲဒၣ်န့ၣ်လီၤ. တၢ်ကစီၣ်တခါအံၤန့ၣ်ဒီး ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် ပယီၤသုးအတၢ်ခးလီၤဝဲဒၣ်တၢ် လၢကရံၣ်နံၣ်ကီၢ်တဘျီညါအံၤ သူဝဲဒၣ်မ့ၣ်ပိၢ်ပကိးလၢ cluster bomb တၢ်လၢ cluster bomb န့ၣ်ဒုး ယတဲဂုာ်တမူတကိးသ့ၣ်တဖၣ်လၢအဂ့ၢ်အကျိၤ အါစုအါဘျီလံ ပိၢ်ထီၣ်ဝံၤဘျီန့ၣ်ဒီး ပိၢ်ဖးလၢကလံၤကျါဘျီဟဲ ပရိလီၤသးဒ်သိးဒီးမူခိၣ်စူၤထံန့ၣ် မ့ၣ်ပိၢ်တခါန့ၣ် နီၢ်ကီၢ်န့ၣ်ဒုးဟီၣ်ခိၣ်ဒီဖျၢၣ်တြီဝဲဒၣ်မ့ၣ်ပိၢ်တခါအံၤတဘၣ်သူဘၣ် ဘၣ်မနုၤအဃိသတးလဲၣ် အဝဲကဲထီၣ်တၢ်လီၤဘၣ်ယိၣ် လၢအတကွီၣ်လဲၢ်ဒိၣ်မး ဒီးဘၣ်ဒိဘၣ်ထံးတၢ်အတကွီၣ်လဲၢ် အဃိသတးဒီးဘၣ်တၢ်တြီဝဲဘၣ်ဆၣ်နာ်က့ဒီးပယီၤသူဝဲဒၣ်မ့ၢ်လီၤ တၢၤလီၤဝဲဒၣ်အ cluster bomb တခါအံၤန့ၣ် အဃိသတးဒီးတဲဒၣ်အမ့ၣ်ပိၢ်န့ၣ်ဒီး ပိၢ်ထီၣ်ဝံၤဘျီန့ၣ်ဒီး လီၤတဲာ်ဝဲဒၣ်လၢတၢ်လီၢ်အတကွီၣ်လဲၢ်ဒိၣ်မး ဝံၤဘျီန့ၣ် တဲဝဲဒၣ် ပယီၤသုးအတၢ်ခးလီၤတၢ်တဝီညါအံၤန့ၣ် လၢဝ့ၢ်ဖးစီန့ၣ်ဒီး ဘၣ်ဝဲဒၣ်ကၠိ ဘၣ်ဝဲဒၣ်တၢ်ဘါယွၤတရီး ဒီးဘၣ်စ့ၢ်ကီးဝဲဒၣ်ဒီးပှၤဒူဖိသဝီဖိသ့ၣ်တဖၣ် အဒၢးအလီၢ်န့ၣ်လီၤ. ဝံၤဘျီန့ၣ်ကွဲးဝဲဒၣ်လၢ တဲဝဲဒၣ်ပယီၤသုးအတၢ်လဲၤခးလီၤတၢ်အလီၢ်ဝဲအံၤန့ၣ် အါဒၣ်တၢ်တက့ၢ် မ့ၢ်ဝဲဒၣ်ပှၤသဝီဖိအဒၢးဝံၤဘျီန့ၣ် မ့ၢ်စ့ၢ်ကီးဝဲဒၣ်တၢ်လီၢ်လၢပှၤစံၣ်တၢ်ဒုးသ့ၣ်တဖၣ်န့ၣ်ဒီး လဲၤအိၣ်ဖှိၣ်အလီၢ်တဲဝဲဒၣ် အဃိသတးဒီးန့ၣ် ပမ့ၢ်ဘၣ်ကွၢ်ကဒါက့ၤ လၢပယီၤသုးအတၢ်ခးလီၤတၢ်လၢအပူၤကွံာ်အံၤန့ၣ် တဲဝဲဒၣ်လၢခီနီၤ တၢ်လီၢ်လၢပယီၤသုးခးလီၤဝဲဒၣ်အံၤန့ၣ် တမ့ၢ်နီၢ်ဆိလၢ တၢ်လီၢ်တၢ်ကျဲလၢတၢ်ဒုးတၢ်ယၤသ့ၣ်တဖၣ်ကဲထီၣ်သးအလီၢ်ဘၣ်. တဲဝဲဒၣ်လၢ ไม่มีการสู้รบระหว่างกองทัพกะเรนนีกับกองทัพเมียนมาแต่อย่างใด တၢ်တခါန့ၣ်ဒုးလၢကညီကီၢ်တကပၤသနာ်က့ တၢ်မၤသးကအံၤအိၣ်, လၢကရံၣ်နံၣ်ကီၢ်တကပၤသနာ်က့ တၢ်မၤသးကအံၤအိၣ်စ့ၢ်ကီးန့ၣ်လီၤ. တမ့ၢ်လၢတၢ်ဒုးတၢ်ယၤလီၢ်ဘၣ်, လဲၤခးလီၤမကၢ် နၢ်စံၣ်နၢ်စိၤလၢပှၤဒၢးပှၤလီၢ်လီၤ. ဝံၤဘျီန့ၣ်ဒီး အဝဲယၢၤထီၣ်က့ၤဝဲဒၣ်တၢ်ဂ့ၢ်တၢ်ကျိၤလၢအပူၤကွံာ်တစဲး တဲဝဲဒၣ်ဖဲအပူၤကွံာ် လါ July ထီၣ် 3 သီန့ၣ်ဒီး KA ခိၣ်နၢ်ဝဲပာ်ဖျါထီၣ်ဝဲဒၣ်လၢ KNDF အသုဝဲခးလီၤတဲာ်ကွံာ်ဝဲဒၣ် ပယီၤအကဘီဒုးသုးတဘ့ၣ် လီၤတဲာ်ဝဲဒၣ်လၢပှၢ်ပူၤနီၤ လၢမုၢ်ထီၣ်ကလံၤ ကၠီၣ်ကလံၤထံးတကပၤနီၤ လၢဝ့ၢ်ဖးစီစ့ၢ်ကီး, ဒီးတၢ်တဘျီန့ၣ်ဒီး တဲဝဲဒၣ်လၢ ကဘီယူၤလၢအလီၤတဲာ်န့ၣ် မ့ၢ်ဝဲဒၣ် FTC 2000G အ model မ့ၢ်ဝဲဒၣ်တၢ်တဒူၣ်န့ၣ်, ဒီးဘၣ်တၢ်ထံၣ်စ့ၢ်ကီးဝဲဒၣ်ပယီၤသုး လၢအနီၣ်ကဘီယူၤအကၠိၣ်ခံကၠိၣ်လီၤတဲာ်ဝဲဒၣ် ဘူးလိာ်သးဒီးကဘီယူၤလီၤတဲာ်အလီၢ်န့ၣ်လီၤ. တၢ်လီၢ်ခီန့ၣ်ဒီး လၢကဘီယူၤလီၤတဲာ်အလီၢ်န့ၣ် ဘူးဝဲဒၣ်ဒီးသဝီ ခ့မၣ်ဖံ တဲဝဲဒၣ် အိၣ်ဝဲဒၣ်လၢဝ့ၢ်ဖးစီ အမုၢ်နုာ်တကပၤ ဘၣ်မနုၤအဃိသတးလဲၣ် တဲဝဲဒၣ်လီၢ်ကဝီၤဖဲန့ၣ်န့ၣ်ဒီး တၢ်ဒုးကဲထီၣ်ဝဲဒၣ်အဆၢကတီၢ်ဖဲန့ၣ်အခါန့ၣ် ယံာ်ဝဲဒၣ်ဒီတနွံညါ ဒီးဖဲန့ၣ်န့ၣ် တဲဝဲဒၣ်လၢအကတၢၢ်တၢ်ကစီၣ်ကွဲးက့ၤဝဲဒၣ်လၢဖဲန့ၣ်အဆၢကတီၢ်ခါန့ၣ်ဒီး ကရံၣ်နံၣ်သုးပာ်ဖှိၣ်သ့ၣ်တဖၣ် အသုဝဲမၤန့ၢ်ကွံာ်ဝဲဒၣ်ပယီၤသုးကလၢၤ 134 န့ၣ်လီၤ. တၢ်ကစီၣ်န့ၣ် ကွဲးဃာ်ဝဲဒၣ်တုၤဖဲန့ၣ်လီၤ. ဒီးဘၣ်ဃးဒီးတၢ်ကစီၣ်တခါအံၤန့ၣ်နီၤ လၢအဝဲပယီၤ ဟဲခးလီၤတၢ်လၢကရံၣ်နံၣ်ကီၢ်တဘျီညါန့ၣ် ယိၤအတၢ်ကစီၣ်သန့လီၤညီတဘျုးခါညါက့ၤနၤ, အဃိသတးဒီးန့ၣ်ဒီး မၤတဘၣ်ဘၣ်. ဘၣ်မနုၤအဃိသတးလဲၣ် ယဆိကမိၣ်သးမ့ၢ်စ့ၢ်ကီးဝဲဒၣ်တၢ်လီၢ်လၢ ပယီၤသုးန့ၣ် ကမၤလ့ၤမၤပျီကွံာ်ဝဲဒၣ် ဒ်သိးဒီးကဒုးကဲထီၣ်ဝဲဒၣ် တၢ်ဃုထၢတၢ်ခီၣ်ရ့အလီၢ်အကျဲစ့ၢ်ကီးန့ၣ်လီၤ. ယဆိကမိၣ်ကကန့ၣ် အသုဝဲဟူးဂဲၤဒိၣ်ဒိၣ်မုၢ်မုၢ်ခါခါအံၤန့ၣ်ဒီး မ့ၢ်ဝဲဒၣ်လၢ ကမၤပျီကွံာ်ဝဲဒၣ်တၢ်လီၢ်တၢ်ကျဲဒ်သိးဒီးပှၤ ခီၣ်ရ့သးအလီၢ်ကကဲထီၣ်ဝဲဒၣ်အဂီၢ်လီၤ. ဒ်သိးဒီးယသ့ၣ်ညါန့ၣ် အဝဲန့ၣ်ဒီးမ့ၢ်ဝဲဒၣ်တၢ်ဟူးတၢ်ဂဲၤလၢကရံၣ်နံၣ်ကီၢ်တကပၤန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.